ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤန့ၣ် အဝဲ ယအဲၣ်ဒိးတဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ် တဘျုးခါညါမ့ၢ်နီၤ. အဝဲ တၢ်ဂ့ၢ်တၢ်ကျိၤန့ၣ် တၢတၢတခါန့ၣ် တၢ်ကစီၣ်ဟးထီၣ်ဝဲဒၣ်တခါလၢ KNLA ဒီး PDF ခးသံဝဲဒၣ် ပယီၤအပှၤ လၢအမ့ၢ်ဝဲဒၣ် သုးက့ခိၣ်မ့ၢ်နီၤ ဗိုလ်မှူးချုပ် န့ၣ် န့ၣ်အ့ၣ်ဆါတဂၤ ဒီးအဝဲန့ၣ်န့ၣ် အသုးကျိၤခိၣ် အဝဲန့ၣ်န့ၣ် ဘိၣ်တီးတဂၤန့ၣ်လီၤ. အဝဲတၢ်ကစီၣ်န့ၣ် တၢတၢတခါ ဒီးခံခါတခါန့ၣ် အဝဲရၢၢ်ခၢၣ်ဒုးဝဲဒၣ်လၢညီကၠိဖဲန့ၣ်န့ၣ် ခီပညီန့ၣ် အဝဲပကတဲ ခီပညီတၢ်ရ့ဒိၣ်ဝဲဒၣ်လၢပယီၤအဂီၢ်န့ၣ် ဒ်လဲၣ်န့ၣ် အဝဲတၢ်ဂ့ၢ်တၢ်ကျိၤယအဲၣ်ဒိးတဲအီၤ ဒီးဆူညါတခါ ကဆ့ၣ် ခးဝဲဒၣ်ပယီၤသံဝဲဒၣ် အဂၤ 40 ဒီး ဖီၣ်န့ၢ်ဝဲဒၣ် 29 ဂၤန့ၣ်လီၤ. အတခါ ဒီးဆူညါတခါန့ၣ် အဝဲယအဲၣ်ဒိးတဲဝဲဒၣ်လၢရၢၢ်ခၢၣ်ကီၢ်န့ၣ် တၢ်အိၣ်သး ဒီးအဝဲန့ၣ်တၢ်ဃုထၢလၢပယီၤမၤဝဲန့ၣ် ကမၤသးဒ်လဲၣ်န့ၣ် အဝဲ ပအဲၣ်ဒိးတဲဖျါန့ၣ်လီၤ. ဒီးတၢ်ကစီၣ်အဂုၤအဂၤစ့ၢ်ကီးလၢအဝဲန့ၣ် ယအဲၣ်ဒိးတဲလၢ ပှၤသိသးဝဲဒၣ်တၢ်လၢ Trump န့ၣ် အဝဲန့ၣ်န့ၣ် အသကိးဧါ အဒုၣ်အဒါန့ၣ် မ့မ့ၢ်စ့န့ၣ် မၤဝဲခဲလၢာ်လီၤန့ၣ် အဝဲန့ၣ်န့ၣ် တၢ်ကစီၣ်ဟးထီၣ်ဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ် တၢ်လၢယအဲၣ်ဒိးတဲအီၤတဖၣ်န့ၣ်လီၤ. ဒီး တၢ်လၢယအဲၣ်ဒိးတဲအီၤန့ၣ် တၢတၢတခါန့ၣ် တၢ်ကစီၣ်န့ၣ် ယလဲၤဟံးန့ၢ်လၢ ခေတ်သစ် Media ပူၤ ဒီးယထံၣ်စ့ၢ်ကီးဝဲဒၣ်လၢ ပယီၤဟးကွဲးကြီတၢ်သိး Telegram မ့ၢ်လၢအ page အိၣ်ဒီဒူၣ်ညါမ့ၢ်နီၤ, အ page အိၣ်ဒီဒူၣ်ညါ နာ်က့န့ၣ် အဝဲကွဲးဒၣ်ဟီန့ၣ် အဲၣ်ဒိးပာ်ကမၣ်ဝဲဒၣ်လၢ KNU လက်ချက် ဒီးအဝဲန့ၣ် PDF အလက်ချက်လီၤ. ဘၣ်ဆၣ်နာ်က့ဟီန့ၣ် မ့မ့ၢ်လၢယက့ၤထိၣ်က့ၤအီၤလၢ ခေတ်သစ် Media ဟီန့ၣ် ကွဲးလီၤဝဲဒၣ်ဖဲ တဲလီၤဝဲဒၣ်ဖဲတဂီၤညါအံၤလီၤ. ဘၣ်ဆၣ်ဒီး တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးလၢ 13 သီလံ. တၢ်ဂ့ၢ်တၢ်ကျိၤလၢကဲထီၣ်အသးလၢ 13 သီဒ်လဲၣ်န့ၣ် အဝဲန့ၣ်န့ၣ် မိၢ်အငြိမ်းချမ်းရေး လၢအက့ၤမၤသကိးဒီးပယီၤဒီး အဝဲန့ၣ်န့ၣ် အိၣ်ဝဲဒၣ်လိၤလိၤလၢပယီၤအတၢ်တီခိၣ်ရိၣ်မဲ သုးမီၤစိရိၤအဖီလာ်န့ၣ်လီၤ. ဒီးပကတဲလၢ ပယီၤအဝဲန့ၣ်န့ၣ် မိၢ်တဂၤဟီန့ၣ် အဝဲတၢတၢတဂၤလၢအဝဲယအဲၣ်ဒိးတဲအဂ့ၢ်အကျိၤလၢမ့ၢ်ဝဲဒၣ် သုးက့ခိၣ်မ့ၢ်နီၤ, တၢ်ဗိုလ်မှူးချုပ်န့ၣ် သုးခိၣ်ကျၢၢ်ဖိမ့ၢ်နီၤ, လၢအမ့ၢ်ဝဲဒၣ် န့ၣ်အ့ၣ်ဆါန့ၣ် အဝဲန့ၣ်န့ၣ် မ့ၢ်ဝဲဒၣ်ပှၤဒ်လဲၣ်န့ၣ် အဝဲမ့ၢ်ဝဲဒၣ်ပှၤလၢအဟူးဂဲၤဝဲဒၣ်ဖဲ ကဲးမရီ ပကတဲလၢဝီၤရ့ၣ် ကီၢ်ဆၣ်မ့ၢ်ဂ့ၤ, ဒီးဖးအါမ့ၢ်ဂ့ၤ, ဒီးကီၢ်ကရံၣ်မ့ၢ်ဂ့ၤ, ကၠိၣ်ဒိမ့ၢ်ဂ့ၤသ့ၣ်တဖၣ်န့ၣ် ပှၤလၢ ပကတဲပှၤအီၣ်စၢ်ဖးဒိၣ်ညါတဂၤမး, ဒီးတကးဒံးဘၣ်န့ၣ် ပှၤလၢဟးဃု ဟးနဲၣ်လီၤဝဲဒၣ်တၢ်ကလုၢ် ဒ်သိးလၢ ခးမၤနီၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ် အဝဲန့ၣ်န့ၣ် ပကတဲလၢ PDF ကအိၣ်လီၤ တၢ်လီၢ်ဖဲန့ၣ်န့ၣ် အဝဲ KNU KNLA ကအိၣ်လီၤန့ၣ် အဝဲခးလီၤဝဲဒၣ်ကျိ ပကတဲခးလီၤဝဲဒၣ်ကျိဖးဒိၣ်မ့ၢ်ဂ့ၤ, ဒီးပှၤနဲၣ်လီၤဝဲဒၣ်ဒ်သိးအဝဲန့ၣ်န့ၣ် ပှၤခးဝဲဒၣ်လၢကဘီယူၤမ့ၢ်ဂ့ၤ, ဒီးတကးဒံးဘၣ်န့ၣ် ပှၤကညီပှၤသူၣ်ဘီၣ်သးစၢ်သ့ၣ်တဖၣ်လၢအအိၣ်လၢခုပဝ့ၢ်ပူၤ လၢအဝဲန့ၣ်န့ၣ် ရဲၣ်ကျဲၤဝဲဒၣ်လၢ ခီပညီန့ၣ် မ့ၢ်ခးမၤဒၣ်ကွၢ်မုၢ်တမုာ်ဘၣ် ဒီးအဝဲန့ၣ်န့ၣ် စံးဝဲဒၣ်လၢပှၤဝဲန့ၣ် ဘၣ်ထွဲဘၣ်ဃးဒီးပှၤတၢ်ပၢၢ်ဆၢဖိလီၤန့ၣ် သီယါသူၣ်လီၤန့ၣ် အဝဲန့ၣ် ဖီၣ်ဝဲဒၣ်န့ၣ် ပှၤဝဲန့ၣ် ပှၤနဲၣ်လီၤတၢ်န့ၣ် အဝဲပာ် ဒီးတကးဒံးဘၣ်န့ၣ် ပကတဲလၢမွန်ပြည်နယ်, ကရင်ပြည်နယ် ဖဲန့ၣ်ဒီကဝီၤညါန့ၣ် ပှၤဝဲန့ၣ်န့ၣ် ပှၤလၢအမ့ၢ်ပှၤတဂၤလၢအမၤကၤဝဲဒၣ်တၢ်မူၤတၢ်ဘှီး ဒီးမၤကၤဝဲဒၣ်ဒ်သိးကသံၣ်ကသီ ဒီးဟးသ့ဆူၣ်ဝဲဒၣ်ပှၤဟီၣ်ခိၣ်ကပံာ် ပှၤဝဲန့ၣ်န့ၣ်မ့ၢ်ဝဲဒၣ်ပှၤဖးဒိၣ်တဂၤ ဒီးပတီၢ်န့ၣ်ထီၣ်ဝဲဒၣ်တုၤလၢဗိုလ်မှူးချုပ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ဖဲအဝဲလ့ၢ်လိၤခါထီၣ်ဝဲဒၣ်အဆၢကတီၢ်န့ၣ် ဟးဒိဝဲဒၣ်ကါဒၣ်ပျဲၢ်လီၤ. နာ်က့န့ၣ် ပှၤကွဲးဖျါန့ၣ် ကွဲးဖျါတဂၤလီၤ. နာ်က့န့ၣ် ဗိုလ်မှူးချုပ်မ့ၢ်နီၤ နာ်က့ဒုးဆံးဝဲဒၣ်လၢတၢ်ကိးပူၤလီၤ. နာ်က့န့ၣ် ပှၤခိးလီၤအခိၣ်ဒီး ခီပညီပှၤ assassinate အီၤန့ၣ် သံဝဲဒၣ်တဘျီဃီလီၤ. ပကတဲလၢပှဲၤဆံးလီၤ. အဝဲန့ၣ်သံတဘျီဃီလီၤ. သံဝံၤအလီၢ်ခံန့ၣ် ပကတဲလၢ အဝဲ ဘၣ်ဆၣ်ဒီးပှၤကွဲးတၢ်ဟီန့ၣ် မ့မ့ၢ်လၢ ခေတ်သစ် Media န့ၣ် စံးဝဲဒၣ်လၢ ပှၤဖီၣ်တၢ်စုကဝဲၤ ဘၣ်ဆၣ်နာ်ကၠီၤသူကၠီၤဝါလဲဆဲးအမ့ၢ် လၢမိၢ်ကဒဲကဒဲအမ့ၢ် လၢပယီၤအမ့ၢ် လၢ အဝဲန့ၣ် PDF အမ့ၢ် KNLA အ KNDO ဒီး ပှၤတၢ်တဂၤမးတသ့ၣ်ညါဘၣ်. ဘၣ်ဆၣ်ဒီးလၢပယီၤတၢ်ကွဲးပူၤဃီန့ၣ် ပကတဲလၢ အဝဲအဲၣ်ဒိးတဲဝဲဒၣ်လၢ KNU ဒီး KNLA လီၤ. ဒီး KNLA ဒီး PDF လီၤန့ၣ် အဝဲတၢ်ကစီၣ်န့ၣ် ဖျါထီၣ်ဝဲဒၣ်ကဒုကယီၤဒ်န့ၣ်လီၤ. ဒီးဒ်န့ၣ်အသိးလၢဘိၣ်တီတဂၤ နဂၤန့ၣ်ဂၤဟီဒီး အဝဲသံဝဲဒၣ်ဒီး ပကတဲဟဲထိဝဲဒၣ်စ့ကၠီ ဒ်သိးလၢကီၢ်ကရ့ၣ်န့ၣ် ဆှၢထီၣ်ဃုာ်ဝဲဒၣ်အပှၤ အဝဲဆှၢထီၣ်ဃုာ်ဝဲဒၣ်ဒီးအပှၤ ဆှၢထီၣ်ဃုာ်ဝဲဒၣ် ဒီးပှၤ ဘၣ်ဆၣ်ဒီး ပကတဲဖဲလၢက့ၤလီၤအဆၢကတီၢ်ဒီးတသ့ၣ်ညါဘၣ် အဝဲကဲဒၣ်စ့ကၠီမိၢ် ခီပညီသုးကျိၤခိၣ်န့ၣ် ဖဲလၢက့ၤလီၤအဆၢကတီၢ်န့ၣ် အဝဲ ဒီးအဝဲန့ၣ်န့ၣ် နာ်က့န့ၣ် ခေတ်သစ် Media န့ၣ် ကွဲးဒၣ်လၢ အခီပညီပှၤတဖုဃီလၢပကတဲ MMDF မ့ၢ်နီၤ အဝဲန့ၣ်န့ၣ် နာ်က့န့ၣ် ပှၤတသ့ၣ်ညါဝဲဒၣ်ပှၤခးကျိအမံၤ ပှၤမတၤ ကၠီၤသူကၠီၤဝါမတၤခးအီၤဒီး ပှၤတသ့ၣ်ညါဘၣ်. နာ်က့မ့မ့ၢ်လၢပယီၤ Telegram န့ၣ် ကွဲးဝဲဒၣ်လၢ ပာ်ကမၣ်ဒၣ်လၢ KNLA ဒီး PDF လီၤ. ဘၣ်မနုၤလဲၣ်န့ၣ် တဲပှၤဟူးဂဲၤတၢ်လီၢ်ဖဲန့ၣ်န့ၣ် အိၣ်ဒၣ်ပှၤတကရၢန့ၣ် ပှၤတဆှၢန့ၣ်လီၤမး. ဒီးအဃိသတးန့ၣ်န့ၣ် ဖဲ 13 သီနာ်က့န့ၣ် ပှၤက့ၤအီၤဒီးဖဲန့ၣ်ဒီး အဝဲန့ၣ်အပှဲၤပံဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ် ခေတ်သစ် Media ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်တၢတၢတခါလၢယအဲၣ်ဒိးတဲဖျါထီၣ်ဝဲဒၣ် ဘၣ်ဃးလၢ အဝဲန့ၣ်န့ၣ် ကီၢ်ကရံၣ်အတၢ်ဒုး ဒီးပကတဲလၢ အီစံယါသုးကျိၤ အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ပှၤဂဲၤအီၤဒ်လဲၣ် ပှၤထိၣ်ဟူးထိၣ်ဝါသးဒ်လဲၣ် ပှၤဟူးဂဲၤလၢတၢ်ကူပူၤဒ်လဲၣ်ဒီး အဲၣ်ဒိးတဲဖျါထီၣ်ဝဲဒၣ်တကဲး. နာ်က့န့ၣ် ပယီၤတၢ်ကစီၣ်အိၣ်လံမ့ၢ်နီၤ, ပယီၤအတၢ်ကစီၣ်မ့ၢ်တအိၣ်ဘၣ်ဖုသၢပျၢၤန့ၣ် အဝဲန့ၣ်ခီဒီး ယတတဲစ့ၢ်ကီးဘၣ်, ဒီးယတပာ်ဖျါစ့ၢ်ကီးဘၣ်. နာ်က့ခီဖျိလၢပယီၤတၢ်ကစီၣ်အိၣ်ဝဲဒၣ်အဃိသတးဒီး တဲဖျါထီၣ်ကီးန့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် ယအဲၣ်ဒိးတဲလၢသုးက့သၢတၢ်ဘၣ်ထွဲဘၣ်ဃးန့ၣ် ဖဲအပူၤကွံာ်မဟါကိၣ် 1 သီ 2 သီန့ၣ် သုးက့သၢအပှၤဒီး PDF ပာ်ဖှိၣ်လိာ်အသးန့ၣ် လဲၤနုာ်လီၤခးဝဲဒၣ် ပယီၤမ့ၢ်နီၤ, ပယီၤပကတဲလၢပယီၤလၢအအိၣ်ဝဲဒၣ်ဖဲ အဝဲပကတဲလၢဘူးဒီးညီလ့ဘ့ၣ် ဖဲန့ၣ်အဟီၣ်ကဝီၤ ပကတဲလၢ ဖဲကညိကွ့ ဒီးဖၠူကျဲမုၢ်ခိၣ်ဖးဒိၣ်လီၤ. အဝဲန့ၣ် လဲၤဟူးဂဲၤဝဲဒၣ် ဒီးအဝဲန့ၣ်န့ၣ် လဲၤခးဝဲဒၣ်ဒီး နုာ်လီၤခးဝဲဒၣ်အကးက့ဝဲန့ၣ်န့ၣ် ပယီၤအသုးန့ၣ် သံဝဲဒၣ်လွံၢ်ဂၤ ဒီးဘၣ်ဒိဝဲဒၣ်သၢဂၤန့ၣ်လီၤ. အဝဲန့ၣ် သံဝဲဒၣ်လွံၢ်ဂၤ ဒီးဘၣ်ဒိဝဲသၢဂၤ. မ့မ့ၢ်လၢပှၤပၢၢ်ဆၢတၢ်ဖိတခီန့ၣ် အဝဲဂုၤက့ၤအခံ ခီပညီပူၤဝဲဒၣ်ဂ့ၤဂ့ၤလီၤ. မတၤတဂၤမးခးအီၤတချုးဘၣ်. အဝဲန့ၣ်တၢ်ကစီၣ်ဟးထီၣ်ဝဲဒၣ်လၢ ခေတ်သစ် Media စ့ၢ်ကီးလီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် ပကွၢ်က့ၤလၢကၠိဘ့ၣ်ကီၢ် ပကိတဲစ့ၢ်ကီးလီၤ. အဝဲန့ၣ်န့ၣ် ပှၤဟးဃုသ့ၣ်ညါဝဲဒၣ်ပှၤဂ့ၢ်တဂၤ ပယီၤ သးပဲာ် ပယီၤအသုးဆှံခိၣ်ဧါ အမံၤလၢသးပဲာ်တဂၤန့ၣ် မ့ၢ်ဝဲဒၣ်ပှၤတဂၤလၢပှၤတမူတနီၤ ပှၤအၢပှၤသီဒိၣ်မး. ဒီးအဝဲန့ၣ်န့ၣ် ပကတဲဒ်သိးလၢဟးဃ့ဝဲဒၣ် ဒ်သိးထံဖိကီၢ်ဖိအစ့မ့ၢ်ဂ့ၤ, ဒီးဟးဖီၣ်ဆိးပီးတၢ်မ့ၢ်ဂ့ၤ, ဒီးဖဲန့ၣ်အခါန့ၣ် ထံဖိကီၢ်ဖိကွၢ်ဝဲတမံၤဘၣ်. တုၤလၢကွၢ်ဝဲတမံၤဃီန့ၣ် တဲအီၤပှၤတၢ်ပၢၢ်ဆၢဖိ, ဒီးပှၤတၢ်ပၢၢ်ဆၢဖိန့ၣ် ခိးဝဲဒၣ် ခိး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 ဘၣ်ဆၣ်သနာ်က့န့ၣ် အဝဲ ခီပညီန့ၣ် ခိးဝဲဒၣ်ဘၣ်ဆၣ်သနာ်က့န့ၣ် အဝဲပကတဲလၢ တချုးအီၤမး ခိးဝဲယံာ်ထီၣ်ယံာ်ထီၣ်ဘျီန့ၣ် လီၢ်ခံန့ၣ် ပှၤချုးန့ၢ်အီၤ, ပှၤချုးန့ၢ်အီၤဒီး အဝဲန့ၣ်န့ၣ် ဖဲလၢပှၤချုးန့ၢ်အဆၢကတီၢ်န့ၣ် ပှၤဖီၣ်မူဒံးအီၤလီၤ. ပှၤဖီၣ်မူဒံးအီၤဒီး ပှၤန့ၢ်ဒၣ် phone တဖျၢၣ်, ဒီးပှၤကွၢ်လၢ phone ပူၤန့ၣ် အီၤခီပညီဒိပာ်ဝဲဒၣ်တၢ်ဂီၤဒ်သိးအညံစဲ, ခီပညီန့ၣ် ဟးမၤဒၢးဝဲထံဖိကီၢ်ဖိမ့ၢ်ဂ့ၤ, ဖီၣ်န့ၢ်ဝဲဒၣ်ဒ်သိးလၢပှၤလၢအမၤသကိးတၢ်ဒီး PDF မ့ၢ်ဂ့ၤ, ဒီးပှၤတနီၤနီၤန့ၣ် တမၤသကိးတၢ်ဒီး PDF ဘၣ်ဆၣ်သနာ်က့န့ၣ် ဟးစိာ်ဆွဲ ခီပညီန့ၣ် ပာ်ကမၣ်ဝဲဒၣ် ဘျ့ဝဲဒၣ်ဒ်န့ၣ်အဃိသတးန့ၣ် ဖီၣ်န့ၢ်ဝဲဒၣ်ဒီးဒိဃာ်တၢ်ဂီၤသိးအမၤတရီတပါထံဖိကီၢ်ဖိသ့ၣ်တဖၣ်, ဝံၤဒီးပှၤမၤနၢၤအီၤဝံၤလံန့ၣ်ဒီး အဝဲ ပကတဲလၢ အဝဲစံၣ်န့ၣ် သးစံၣ်ဖျိဝဲဒီး အဃိသတးဒီး ပှၤခးအီၤဒီးသံ, သံဘျီန့ၣ် အဝဲပှၤမၤန့ၢ်အစဲးကၢးတခိၣ်, ဒါ phone တဖျၢၣ်, ဒါ pistol, ပကတဲလၢ pistol, အဝဲန့ၣ်ကျိဖုၣ်တခိၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပှၤလၢအဆိၣ်အဆိၣ်သ့ၣ်တဖၣ်န့ၣ် အဝဲတဘျီတခီၣ်န့ၣ် ပှၤမၤအီၤတုၤဃီၤအိၣ်က့ၤ, အဝဲန့ၣ်ဒီး မ့ၢ်တၢ်တခါလၢ ပကတဲလၢ တၢ်သုးန့ၣ် နသုးန့ၣ် နဒါသုးလီၤ, နဒူန့ၣ် နဒါဒူလီၤ, အဝဲန့ၣ်ဃီဒီး နဘူးဒီး နဒါဘူးလီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲဖျါထီၣ်ဝဲဒၣ်လၢတၢ်ကစီၣ်လၢယဟံးန့ၢ်အီၤလၢ ခေတ်သစ် Media အပူၤန့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် တၢ်ကစီၣ်တခီန့ၣ် အဝဲယဟံးန့ၢ်အီၤလၢ အ့ၣ်ယၣ်ဝတံၣ်အပူၤ, အဝဲဘၣ်ဃးဝဲဒၣ် ပှၤသံကွၢ်ဝဲ သံကွၢ်သံဒိးဝဲဒၣ် တၢ်ဂ့ၢ်တၢ်ကျိၤလၢပယီၤအသုးခိၣ်တဂၤလၢအစံၣ်ဖျိးထီၣ်ကွံာ်ဝဲဒၣ်လၢ အဝဲန့ၣ်သုးမီၤစိရိၤအတၢ်ပၢတၢ်ဆှၢဖီလာ် ဒီးကဲထီၣ်ဝဲဒၣ် CDM လၢအထီဒါကွံာ်ဝဲဒၣ်သုးမီၤစိရိၤန့ၣ်လီၤ. ဒီးအဝဲဒၣ်န့ၣ် ဘၣ်ဃးလၢပှၤသံကွၢ်သံဒိး ဘၣ်မနုၤဃိလၢညီကၠိတၢ်ဒုးန့ၣ် ပယီၤန့ၣ်ကတဲာ်ကတီၤဃာ်သးဒီး ဘၣ်မနုၤဃိအပတီၢ်တုၤလၢအဝဲန့ၣ် ကဘၣ်မၤဂုာ်လိာ်ထီၣ်ဝဲကဘီယူၤပျီ လၢအဝဲန့ၣ်ဂ့ၢ်ဂီၢ်အိၣ်အဂီၢ်ဒီး ကဘၣ်အပတီၢ်တုၤလၢကဘၣ်ထီထီၣ်ဝဲဒၣ် ပကတဲလၢတၢ်ဆါဟံၣ်ဆါဒၢညါပတီၢ်လၢန့ၣ်န့ၣ် ဘၣ်မနုၤဃိလဲၣ်န့ၣ် ပှၤသံကွၢ်တၢ်ဂ့ၢ်တၢ်ကျိၤန့ၣ်ဒ်န့ၣ် ဒီးအဝဲသ့ၣ် အဝဲဟီန့ၣ် စံးဆၢဝဲဒၣ်န့ၣ်လိၤလိၤလီၤ. တၢ်ဘၣ်မနုၤန့ၣ် နကဲဝဲဒၣ်ပယီၤသုးခိၣ်တဂၤအဃိသတးန့ၣ် သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤ ခီပညီဒုၣ်ဒါတၢ်အိၣ်သး ဒုၣ်ဒါကပစသ့ၣ်တဖၣ်န့ၣ် အိၣ်တၢ်လီၢ်တၢ်ကျဲ ဆီလီၤအသးဒ်လဲၣ်ဒ်လဲၣ်န့ၣ် တအိၣ်ဝဲဘၣ်ခဲလၢာ်လီၤမး. လီၤဆီဒၣ်လၢညီကၠိဖဲန့ၣ်န့ၣ် လၢပကိတဲပူၤန့ၣ် ထံၣ်ဝဲဒၣ်လၢပယီၤအသုး ပကတဲလၢပယီၤအသုးသ့ၣ်တဖၣ်န့ၣ် အဝဲ အဆီလီၤကပစမးနီၤ ဘၣ်ဃးလၢထုးထီၣ်ဝဲဒၣ်တၢ်မတီၢ်တၢ်ဖိတၢ်လံၤ တၢ်လီၢ်ဖဲန့ၣ်န့ၣ် မ့ၢ်ဝဲဒၣ်တၢ်လီၢ်ဒ်သိးကပစ ဆဲးသိ ကပစ 6 ဘျီန့ၣ် တၢ်မနုၤလဲၣ် ကပစ 10 မ့ၢ်ကပစ 10 လဲၣ် ယတိၢ်တန့ၢ်လၢၤဘၣ်. နမ့မ့ၢ်လၢဆဲးသိတဖျၢၣ် ဒီး 6 တဖျၢၣ်န့ၣ်လီၤတံၢ် ဒီးကပစန့ၣ်အိၣ်ဘူးဝဲဒၣ်ဖဲန့ၣ်သၢဖျၢၣ်န့ၣ် တဲဝဲဒၣ်မနုၤဃိလဲၣ်န့ၣ် ပယီၤန့ၣ် တၢ်လီၢ်ဖဲန့ၣ် နီၣ်ဂံၢ်ကပစ 1 တဖျၢၣ်န့ၣ် အဝဲန့ၣ်န့ၣ် ကပစ ဆဲးသိဟီန့ၣ် ဘၣ်ဃးလၢအဝဲန့ၣ် ပှၤထုးထီၣ်ဝဲဒၣ်ဒ်သိးသၣ်မးနီၤ ထုးထီၣ်ဝဲဒၣ်ဒ်သိး ထးဧိၤဖီဧိၤ ဒ်သိး ပကတဲကျိချံခိၣ်မ့ၢ်ဂ့ၤ တိၢ်ဒ်သိးအဝဲန့ၣ် ပှၤဆဲးဝဲဒၣ် ဒ်သိးထး ဒ်သိးကျိချံခိၣ်မ့ၢ်ဂ့ၤ ဒ်သိးကျိ triangle မ့ၢ်ဂ့ၤ ကလုာ်ကလုာ်မး ကယဲၢ်မ့ၢ်ထးအမိၢ်လံမိၢ်လိၤသ့ၣ်တဖၣ်န့ၣ် အဝဲန့ၣ်တဲတခါ ဒီးခံခါတခါန့ၣ် ကပစ 6 ခီန့ၣ် အဝဲဘၣ်ဃးဒ်သိးပှၤထုးထီၣ်ဝဲဒၣ်ယါအံၤ ဒီးပိယါဒ်သိးအဝဲန့ၣ် server ပိယါမ့ၢ်ဂ့ၤ ဒီးအဝဲန့ၣ် K3 အဘျါအံၤမ့ၢ်ဂ့ၤ အဘျါအံၤတၢ်ကသွံတၢ်ကပျိးဆဲန့ၣ်ခဲလၢာ်န့ၣ် အမ့ၢ်ဝဲဒၣ်တၢ်ဖဲန့ၣ် ဒီးအဂၤတဖျၢၣ်နာ်က့န့ၣ် မ့ၢ်စ့ၢ်ကီးဝဲဒၣ် ပကတဲဒ်သိးထုးထီၣ်ဝဲဒၣ် ကျိဆၣ်အဒၢအမ့ၢ်တၢ်မနုၤန့ၣ် အဃိသတးန့ၣ်န့ၣ် တၢ်လီၢ်ဆဲန့ၣ်န့ၣ် အဝဲ သုးခိၣ်တဂၤန့ၣ် ပယီၤသုးခိၣ်လၢအစံၣ်ဖျိးတဂၤဒီးက့ၤမၤသကိးဒၣ် CDM တဂၤန့ၣ် စံးဝဲဒၣ်လၢ တၢ်ဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢအလီၤဘၣ်ယိၣ်ဖးဒိၣ်မး အဒိန့ၣ်န့ၣ် ကပစ သၢဖျၢၣ်န့ၣ် မ့ၢ်လီၤကွံာ်ဘၣ်ဖုလၢအဝဲန့ၣ်န့ၣ် AA အစုပူၤမ့ၢ်ဂ့ၤ ဒီးမ့ၢ်လီၤကွံာ်ဘၣ်ဖုလၢ ပကတဲလၢ အခီပညီန့ၣ် မ့ၢ်လီၤလၢ AA အစုမ့ၢ်ဂ့ၤ မ့ၢ်လီၤလၢအဝဲန့ၣ် PDF အစုပူၤမ့ၢ်ဂ့ၤန့ၣ် လၢအဂီၢ်လၢကခီၣ်ဒုးဝဲဒၣ် ပကတဲခီပညီကဆဲးဒုးဝဲဒၣ် တၢ်ဆူမဲာ်ညါ ဒီးကဆဲးဒုးဝဲဒၣ်ပယီၤ ခီပညီကဆဲးဒုးဝဲဒၣ် PDF မ့ၢ်ဂ့ၤ ကဆဲးဒုးဝဲဒၣ် ပကတဲကလုာ်ဒူၣ်ကိးဖုဒဲးလီၤန့ၣ် အဝဲ မ့ၢ်အီၤတၢ်ကီတၢ်ခဲဖးဒိၣ်တခါ အဃိသတးန့ၣ်ဒီး အဝဲဟီန့ၣ်ကဘၣ်ဂုာ်ကျဲးစၢးဝဲဒၣ် အဃိသတးန့ၣ်န့ၣ် နကွၢ်သိအဝဲန့ၣ်န့ၣ် ညီကၠိန့ၣ် အဝဲမၤဝဲဒၣ်အမါခး အစခါန့ၣ် တုၤဒၣ်လဲာ်လၢရခၢၣ်န့ၣ် ဒီး PDF သ့ၣ်တဖၣ်န့ၣ် ပာ်ဖှိၣ်မၤသကိးန့ၣ် ဒုးဒၣ်လၢအရှ့အဃိလီၤ ပကတဲဒုးဝဲဒၣ်လၢကတၢၢ်လီၤ. ဒုးဝဲဒၣ်လၢကတၢၢ်အဃိသတးန့ၣ်န့ၣ် တုၤဒၣ်လဲာ်လၢတၢ်တံာ်တာ်ညါခံလါဘျဲၣ် AA န့ၣ် ခီပညီန့ၣ် ပကတဲ strategy အတၢ်ဒုးတၢ်ယၤရဲၣ်ကျဲၤန့ၣ် ဖးဂ့ၤညါ နတုၤလၢအဒုးဝဲဒၣ်တံာ်တာ်ညါလၢခံလါသၢလါန့ၣ် ကဲထီၣ်တၢ်လီၤဆိကမိၣ်ဖးဒိၣ်တခါန့ၣ်လီၤ. အဝဲန့ၣ်တမ့ၢ်တၢ်တခါလၢ ပကဘၣ်ဆိကမိၣ် ဒီးပကဘၣ်ပဲာ်ထံနီၤဖးအီၤ တုၤလီၤတီၤလီၤ ပယီၤန့ၣ် ခီပညီဂံၢ်ဘါအိၣ်ထဲလဲၣ် မၤတၢ်လၢသူၣ်လၢသးထဲလဲၣ်န့ၣ် အဝဲန့ၣ်ဒီးမ့ၢ်တၢ်တခါလၢပအဲၣ်ဒိးတဲအီၤ ဒီးတကးဒံးဘၣ်န့ၣ် လၢမဲာ်ညါန့ၣ် အဝဲသူၣ်ထီၣ်စ့ၢ်ကီးဒၣ်တၢ်ဆါဟံၣ်ဆါဒၢ လၢသူၣ်ထီၣ်စ့ၢ်ကီးကဘီယူၤအပျီဒ်သိးခးဝဲဒၣ် AA န့ၣ် ခီပညီကၠီၣ်လီၤဝံၤ ဟးထီၣ်ဟးထီၣ်ဝံၤကၠီၣ်လီၤ အတၢ်ကဘီအဂီၢ်န့ၣ် မၤထီၣ်ဝဲဒၣ်အကရီကဒါန့ၣ်လီၤန့ၣ် နခဲဒုး အဝဲန့ၣ် ကးက့ၤတၢ်မနုၤသဝီသ့ၣ်တဖၣ်လီၤလၢာ်လံ နအိၣ်တ့ၢ်ဒ်တနီၤန့ၣ် အဝဲ ခဲအံၤဒုး ခဲသိခါန့ၣ်တဲဒၣ်လၢ အိၣ်ခဲသိခါလၢအဝဲန့ၣ် ရခၢၣ်ပှၤကတိၤတၢ်ပၢဟီဒုး တဲဒၣ်တၢ်လီၢ်ဖဲန့ၣ်န့ၣ် ရှုပ်ထွေးတပှၢ်တၢၢ် နမ့ၢ်တဲလၢရှုပ်ထွေးန့ၣ် ဘၣ်သ့ၣ် အပှၢ်န့ၣ်ဘၣ်ဒိဘၣ်ထံးန့ၣ်ကအိၣ် ဒီးတကးဒံးဘၣ်န့ၣ် တုၤဒၣ်လဲာ်လၢ တဲဝဲဒၣ် ပယီၤခးကဘီယူၤန့ၣ် ကိးနၣ်ရံၣ်ဒဲးလီၤ ခီပညီန့ၣ် တပတုာ်ဘၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲလၢပယီၤကပစ ကလီၤဂီၤဒီးအဝဲသ့ၣ်တဖၣ်တၢ်ကျဲးစၢးအဂ့ၢ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်ကစီၣ်တခါန့ၣ်လၢ ပမ့ၢ်ကွၢ်က့ၤလၢကချ့ၣ် အ news မ့ၢ်ဂ့ၤ ဒီးလၢအဝဲန့ၣ်န့ၣ် ခီပညီကချ့ၣ်အ news မ့ၢ်ဂ့ၤ ဒီးလၢအဝဲန့ၣ် ခေတ်သစ် မ့ၢ်ဂ့ၤ ဒီးလၢအဝဲန့ၣ် Western News မ့ၢ်ဂ့ၤန့ၣ် ကွဲးလီၤဝဲလီၤ. ပယီၤအသုးကျိၤလၢအဟးထီၣ်ဝဲဒၣ်လၢ ပကတဲလၢ ကသၣ်မ့ၢ်နီၤ အဝဲကထိဝဲဒၣ်သုးကျိၤအဂီၢ်န့ၣ် ပာ်ဖှိၣ်ထီၣ်လိာ်သးန့ၣ် ကအိၣ်ဝဲဒၣ်ဖဲပှၤ 150 အဘၢၣ်ခိၣ်ဘၢၣ်စၢၤဖဲန့ၣ်လီၤ. ဒီးကထိဝဲဒၣ်သုးကျိၤအဂီၢ်န့ၣ် KIA ဒီး PDF သ့ၣ်တဖၣ်န့ၣ် တၢ်န့ၣ်အိၣ်လၢအဝဲန့ၣ်န့ၣ် စကဲတဲမ့ၢ်နီၤ အဝဲန့ၣ်န့ၣ် ပှၤခိးလီၤလၢကၠၢကၠၢနးနးဆၢကတီၢ်န့ၣ် အဝဲဖဲန့ၣ်အခါန့ၣ် ကချ့ၣ်ဒီး PDF သ့ၣ်တဖၣ်ခိးလီၤသ့ၣ်ညါတၢ်အိၣ်သးဂ့ၤဂ့ၤ ဒီးခိးလီၤဝဲဒၣ်န့ၣ် တပျီၤပသံဝဲဒၣ်န့ၣ် အတၢ်သံဝဲဒၣ် အဂၤ 40 ခီပညီဒ်သံဝဲဒၣ်အတ့ကၢ်ဒ်သ့ၣ်ညါဘၣ်န့ၣ် 40 ဘျဲၣ် တဲဝဲဒၣ်ခီပညီသံဝဲဒၣ် 40 ဘျဲၣ် ဒီးအဝဲန့ၣ်ဖီၣ်န့ၢ်မူဒံးစ့ၢ်ကီးဝဲဒၣ်န့ၣ် ပှၤ 29 ဂၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးနမ့ၢ်ကွၢ်ထံက့ၤန့ၣ် ပှၤသံ 40 ဘျဲၣ် ဒီးအဝဲန့ၣ်န့ၣ် ပှၤဘၣ်ဒိ ပကတဲလဲၣ် ပှၤဖီၣ်န့ၢ်အီၤပှဲၤန့ၣ် ပှၤ 40 ဘျဲၣ် ကတုၤလၢပှၤ 70 80 ဘၣ်အိၣ်ဒံးဒၣ်ဘၣ်ဒိစံၣ်ဖျိတနီၤန့ၣ် ခီပညီန့ၣ် တၢ်ဝဲန့ၣ်န့ၣ် ပျဲကွံာ် ခီပညီန့ၣ် စ့ကၠီဝဲန့ၣ်ပျဲမ့ၢ်နီၤ စ့ကၠီဝဲန့ၣ်န့ၣ် ပကတဲလၢ လီၤကွံာ်န့ၣ် ပတဲသ့လီၤန့ၣ် အဝဲ တၢ်လၢပအဲၣ်ဒိးတဲ အါထီၣ် နပှၤကိးဂၤဒဲးဒုးနၢ်ပၢၢ်လီၤမး တမ့ၢ်လၢအဝဲန့ၣ်န့ၣ် အတနၢ်ပၢၢ်ဒုးမး နၢ်ပၢၢ်ဂ့ၤဂ့ၤလီၤ. တုၤလၢအဝဲန့ၣ်န့ၣ် သုးကျိၤတဘိန့ၣ် ပှၤသံပှဲၤန့ၣ်လီၤ မ့ၢ်ပသ့ၣ်ညါန့ၣ် အလၢာ်လီၤ. တၢ်ဟဲထီၣ်လၢညါ ကီၢ်သူလ့ၤအပူၤန့ၣ် ပှၤခးမ့ၢ်သံလီၤခံဂၤသၢဂၤ ဘၣ်မ့ၣ်ပိၢ်လွံၢ်ဂၤယဲၢ်ဂၤဘျီ အမ့ၢ်ဟါန့ၣ် 200 300 တံာ်တာ်ဒီဘူးဒီကျိၤ န့ၣ်မ့ၢ်နီၤ မ့မ့ၢ်သံပှဲၤန့ၣ်ဟဲဒုးတယာ်လီၤသးဘၣ် တၢ်ခီအဝဲန့ၣ်တခါ ဒီးဆူမဲာ်ညါတခါန့ၣ် ဗန်းမော်အတၢ်ကစီၣ်နာ်က့န့ၣ် အ့ရၤဝတံၣ်ပာ်ဖျါအီၤဝဲဒၣ်တနီၤ ဗန်းမော်န့ၣ် အတၢ်အိၣ်ဒိၣ်ကတၢၢ်န့ၣ်အိၣ်ဝဲဒၣ် ကပစ 21 ဒီးပထံၣ်ဘၣ်လၢ ကပစ 21 န့ၣ် ကးက့တနီၤနီၤန့ၣ် ပှၤထီၣ်န့ၢ် ဒီးကးက့ ပကတဲကးက့တနီၤနီၤန့ၣ် ပှၤထီၣ်န့ၢ် ဒီးအဝဲန့ၣ်ပှၤမၤစ့ၢ်ကီးဒီးတၢ်န့ၢ်စ့ၢ်ကီးတၢ်စုကဝဲၤသ့ၣ်တဖၣ်န့ၣ် ဒီဒူၣ်ဒီထၢလီၤန့ၣ် ကချ့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးမ့ၢ်ကွၢ်က့ၤဒ်သိးလၢ ကသၣ်အကျဲန့ၣ်မ့ၢ်ကိးန့ၣ် ပထံၣ်ဘၣ်လၢ ပယီၤအကျိနာ်က့န့ၣ် ပှၤမၤန့ၢ်န့ၣ် ပှၤပာ်ထီၣ်ဝဲဒၣ်ဒီဒူၣ်ဒီထၢ အါမးမ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါထီၣ်န့ၣ်လီၤန့ၣ် အဝဲ တၢ်တခါလၢ အဝဲန့ၣ်ဟံးန့ၢ်လၢတၢ်ကစီၣ်ပူၤလီၤတံၢ်လီၤဆဲးလီၤ. ဒီးဆူညါတခါ အဝဲန့ၣ်န့ၣ်ခဲအံၤန့ၣ် ဘၣ်ဃးလၢ ကဘီယူၤခးတၢ်လီၤဆီဒၣ်လၢ မန္တလေး PDF န့ၣ် မန္တလေး PDF န့ၣ် တၢ်လၢလီၤဆီဒၣ်လၢအဝဲန့ၣ်န့ၣ် မြစ်ကြီးနား ဒီးမန္တလေး ကျဲဟးဝ့အခိၣ်န့ၣ် ဒ်သိးလၢ ပယီၤသ့ၣ်တဖၣ်န့ၣ် မ့ၢ်အီၤလဲၣ်အပှၤသ့ၣ်တဖၣ်န့ၣ် ကဒိၣ်စိက့ၤဝဲဒၣ်အဂီၢ်န့ၣ် ခဲအံၤန့ၣ် ထိသုးကျိၤတပှၢ်တၢၢ်လီၤ. ဘၣ်ဆၣ်န့ၣ်ထိန့ၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ဖးအါညါ ဒီးပကွၢ်က့ၤလၢမန္တလေးတဲန့ၣ် တၢ်လီၢ်န့ၣ် မဟါကိၣ်တတီၤန့ၣ် PDF န့ၣ် ထီၣ်သံဝဲန့ၣ် မ့ၢ်အိၣ်တဘျုးဖျၢၣ်ညါ နခဲအံၤန့ၣ် လၢအဝဲန့ၣ်ကန့ၢ်က့ၤဝဲဒၣ်အဂီၢ်န့ၣ် လၢအတစးထီၣ်ထိဒံးဝဲဒၣ်သုးကျိၤဘၣ်န့ၣ် ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် အဝဲလဲၤခးဆိတၢ်လၢကဘီယူၤ ဒီးဘၣ်သံစ့ၢ်ကီးပှၤထံဖိကီၢ်ဖိ ဘၣ်သံစ့ၢ်ကီးကမျၢၢ် ဒီးအဝဲန့ၣ် PDF တၢ်အိၣ်ခးဖဲန့ၣ်တဂၤန့ၣ် တဲလီၤဝဲဒၣ်လၢပှၤသံကွၢ်လၢတၢ်ကစီၣ်ပူၤန့ၣ် ခီပညီတၢ်ဒုးတကဲအီၤလၢဖဲန့ၣ်ဖးယံာ်လံ နာ်က့အဝဲန့ၣ် ဟးခးမကၢ်တၢ်လီၤမ့ၢ်နီၤ အဃိသတးန့ၣ်ဒီး တၢ်လီၢ်တၢ်ကျဲန့ၣ်လၢတၢ်ဒုးတကဲထီၣ် ဒ်သိးပတဲသုးက့သၢ သုးက့ယဲၢ် သုးက့နွံ သုးက့ဃု ကွၢ်လၢပှၤကညီအိၣ်တၢ်လီၢ် တၢ်လီၢ်ကိးတီၤဒဲးလီၤ. နကွၢ်ဒ်သိးလၢ အဃိသတးန့ၣ်ဒီးဘၣ်ပလီၢ်သးလီၤ. နကွၢ်ဒ်သိးလၢမိၢ်ခံမးကိးန့ၣ် တၢ်ဒုးတၢ်ယၤတကဲထီၣ်ဖးယံာ်လံ. နတုၤလၢဆၢ တၢ်မုၢ်ကၢၢ်ဒီးအသးဘျီန့ၣ် ဟးခးတၢ်လီၤမ့ၢ်နီၤ. အဃိသတးန့ၣ်ဒီးမ့ၢ်တၢ်တခါလၢ ပကြၢးပလီၢ်ပသးန့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် ဖဲမဟါန့ၣ် အဝဲ လဲၤခးစ့ၢ်ကီးတၢ်လၢနီၢ်ဆိတခါ ဒီးခးဝဲဒၣ်န့ၣ် သံဝဲဒၣ် သီခါန့ၣ် ခွံဂၤ ဒီးသံစ့ၢ်ကီးဒီးထံဖိကီၢ်ဖိ ယဲၢ်ဂၤ ပကတဲ ယဲၢ်ဂၤ ခဲလၢာ်ပှၤ 14 ဂၤမ့ၢ် အဃိသတးန့ၣ်ဒီး မ့ၢ်ဒၣ်တၢ်လၢလီၤသးတမုာ်လီၤ. နာ်က့န့ၣ် ပယီၤတခါန့ၣ် ခီပညီန့ၣ် အဝဲပှၤသိသးဂီၤန့ၣ် ခီပညီန့ၣ် မ့ၢ်ဒၣ် မ့ၢ်အီၤလဲၣ်ဟီန့ၣ် မ့ၢ်ဒၣ်လၢပှၤလၢအမၢ လၢကျိၣ်လၢစ့ဒီးမၢလၢအဝဲန့ၣ် မၤတရီတပါတၢ်လီၤမး. နာ်က့န့ၣ် မ့မ့ၢ်ကီၢ်ပယီၤပူၤန့ၣ် တဲဒၣ်လၢ သးဝဲသးကဲသုးမုၢ်ဒိၣ်န့ၣ် ခီဖျိလၢဒ်သိးလၢ အဝဲ သးမၤဘၣ်သးဒ်သိး အမျိုးသားသာသနာ ပကတဲလၢကီၢ်ပယီၤတၢ်သးခုကစီၣ်လၢအမ့ၢ်ဝဲဒၣ် ဗုဒ္ဓဘာသာန့ၣ် သုတလီၤမၢ်တဂ့ၤအဂီၢ်ဒီး အဝဲန့ၣ်သးဟံးတၢ်စိတၢ်ကမီၤ ဒီးသးဟံးဝဲဒၣ် ပှၤသုးဒိၣ်စိတဂ့ၤအဂီၢ်မး. နာ်က့ဟီန့ၣ်န့ၣ် အဝဲသ့ၣ်တဖၣ်နာ်က့န့ၣ် နမ့ၢ်ကွၢ်ထံတပၤဟီန့ၣ် နီၢ်နီၢ်တမ့ၢ်ဘၣ်. အဝဲသ့ၣ်တဖၣ်န့ၣ် လၢမ့ၢ်အီၤလဲၣ်အဂီၢ်န့ၣ် ကွၢ်ဒၣ်လၢတၢ်စိတၢ်ကမီၤအဂီၢ်လီၤ. အဃိသတးန့ၣ်ဒီး အဝဲတၢ် ပကတဲ ခရံာ်ဖိအကၠိမ့ၢ်ဂ့ၤ, ဗုဒ္ဓအကၠိမ့ၢ်ဂ့ၤ, RC အကၠိမ့ၢ်ဂ့ၤ, မူစလ့ၣ်အကၠိမ့ၢ်ဂ့ၤ, ဟံၣ်ဒူၣ်အကၠိမ့ၢ်ဂ့ၤန့ၣ် သ့ၣ်တဖၣ်န့ၣ် ခဲလၢာ်န့ၣ် မၤဝဲကိးခါဒဲးလီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ လီၤဆိကမိၣ်န့ၣ်လီၤ. အဃိသတးန့ၣ်ဒီး တၢ်ဆိကမိၣ်ဒံးဆၢဒီး ဘၣ်ဆိကမိၣ်မ့ၢ်ထီၣ်ဘးမး တနီၤနီၤန့ၣ် ပှၤတနီၤနီၤန့ၣ် ခးဘၢၣ်သးလၢတၢ်ဘူၣ်တၢ်ဘါ ဒီးမၤတရီတပါတၢ် တနီၤနီၤန့ၣ် ခါဘၢၣ်သးလၢ ပကတဲလၢ ခီပညီ ခါဘၢၣ်သးလၢအဝဲန့ၣ်န့ၣ် အဲၣ်အပှၤကလုာ် နမၤတရီတပါက့ၤအပှၤကလုာ်န့ၣ်အိၣ်မ့ၢ်နီၤ. အဃိသတးဒီးမ့ၢ်တၢ်တခါလၢဒ်သိးမ့ၢ်အီၤလဲၣ်န့ၣ် အဒိန့ၣ် ရှဲရှဲလီၤ. ခါဘၢၣ်သးလၢသးကဟံးဃာ်က့ၤဝဲဒၣ် ပကတဲလၢ ဘူၣ်ဒးအတၢ်ဂၢၢ်တၢ်ကျၢၤဘၣ်ဆၣ်သနာ်က့ မၤတရီတပါမူဒါအါမးန့ၣ်လီၤန့ၣ် အဝဲတၢ်တခါလၢယအဲၣ်ဒိးတဲဖျါထီၣ်လီၤ. ဒီးဆူညါတခါတၢ်ကစီၣ်န့ၣ် ယဟံးန့ၢ်လၢ အဝဲ ခေတ်သစ် န့ၣ်ကွဲးဝဲ ဒီးလၢအဝဲန့ၣ် People's Spring န့ၣ်ကွဲးဝဲန့ၣ်လီၤ. ခဲအံၤန့ၣ် ပယီၤအသုး လၢမိၢ်ဘဲ ဒ်သိးမိၢ်ဘဲဖဲးခိၣ်န့ၣ် ကဒိးစူးက့ၤအဂီၢ်န့ၣ် အဝဲထိဝဲဒၣ်သုးကျိၤ လၢကတၢၢ်န့ၣ်လီၤ. ထိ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 ဝဲဒီး ပကထံၣ်ဘၣ်လၢအသုးကျိၤသ့ၣ်တဖၣ်န့ၣ် ဘၣ်ဒိဘၣ်ထံးဒီးဘၣ်သံဘၣ်ပှၢ်ဒီး တုၤဒၣ်လဲာ်လၢအဝဲန့ၣ်န့ၣ် ဘၣ်ဟးဂူာ်ဟးဂီၤ ပကတဲတၢ်လီၢ်တၢ်ကျဲဘၣ်ဟးဂူာ်ဟးဂီၤကန့ၣ်အိၣ် ဒီဒူၣ်မး နာ်က့န့ၣ် ဖဲမဟါတနံၤ ခီန့ၣ် အဝဲခီပညီထိဝဲဒၣ်ဆူမဲာ်ညါတန့ၢ်လၢၤဘၣ်. တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အါ, ဒီးအဝဲန့ၣ်ထိဝဲတန့ၢ်လၢၤဘၣ်. ထိဝဲတန့ၢ်လၢၤဘၣ်ဒီး အဝဲန့ၣ် ပကတဲလၢထိဝဲဒၣ်ဆူမဲာ်ညါတန့ၢ်လၢၤဘၣ်ဒီး အဝဲပဂုၤက့ၤခံ, နာ်က့ဂုၤက့ၤခံနာ်က့န့ၣ် တမ့ၢ်လၢအဝဲန့ၣ်န့ၣ် ကပတုာ်ဘၣ်. ဂုၤက့ၤအခံလၢအဝဲန့ၣ် ကက့ၤမၤအါထီၣ်က့ၤအပှၤ, ဒီးဂုၤက့ၤအခံလၢအဝဲန့ၣ်န့ၣ် ကက့ၤပာ်ဖှိၣ်အါထီၣ်လိာ်က့ၤအသး, ဒီးဂုၤက့ၤအခံလၢအဝဲန့ၣ်န့ၣ် ကဆဲးထီၣ်တၢ်လီၤ. ဘၣ်ဆၣ်န့ၣ်ဖဲအဂုၤက့ၤအခံအခါန့ၣ် အဝဲပှၤကွဲးတၢ်ကစီၣ်တဂၤန့ၣ် တဲဝဲဒၣ်လၢ ခီပညီန့ၣ် ဂုၤက့ၤအခံဘၣ်ဆၣ်သနာ်က့န့ၣ် အဝဲ ခီပညီဂုၤက့ၤအခံဘၣ်ဆၣ်သနာ်က့န့ၣ် မ့မ့ၢ်လၢ drone, မ့မ့ၢ်လၢ drone ဒီး အဝဲန့ၣ်ကဘီယူၤခီန့ၣ် တပတုာ်ဘၣ်, ဆဲးလဲၤသးလီၤ, ဒုးတုၤလီၤ. နာ်က့န့ၣ် မ့ၢ်ကွၢ်က့ၤလၢပယီၤ Telegram ပူၤဒီး YouTube ပူၤဒီး အဝဲနကွၢ်လၢပယီၤအ YouTube တဖျၢၣ်ဃီလၢကွဲးဒၣ်လၢ Paradox, Paradox တဖျၢၣ်, ဒီးအဝဲန့ၣ် အ Telegram ပူၤဒ်သိး ကိၣ်သဲမ့ၢ်ဂ့ၤ, ကၠီသွါမ့ၢ်ဂ့ၤ, အ Snow Queen မ့ၢ်ဂ့ၤ သ့ၣ်တဖၣ်န့ၣ် ထီဘိန့ၣ် သးမၤနၢၤတၢ်လဲၤလဲၤလီၤ, အဆူၣ်တအိၣ်နီတဘျီဘၣ်. အဃိသတးန့ၣ်ဒီး အဝဲပကွၢ်က့ၤလၢသူဝဲဒၣ် drone ဒုးဖးအါညါန့ၣ်လီၤ. အဃိသတးန့ၣ်ဒီး မ့ၢ်ကဆဲးထီၣ်ဝဲဒ်လဲၣ်ဒ်လဲၣ်ဒီး အဝဲဒုး ပတသ့ၣ်ညါဘၣ်. ဘၣ်ဆၣ်နာ်က့ထဲတမံၤဟီန့ၣ် ကရ့ၣ်နံၣ်ကီၢ်န့ၣ် အဝဲခဲအံၤန့ၣ် ပ့ၢ်ဝဲဒၣ်ကျဲကပူၤသ့ၣ်တဖၣ်န့ၣ် အါမးလီၤ. ပ့ၢ်ဝဲဒၣ်လၢမနုၤအဃိလဲၣ်န့ၣ် ခီဖျိလၢတၢ်ဒုးတၢ်ယၤန့ၣ်ကဆူၣ်ထီၣ်, ကဘီယူၤနာ်က့ကဆူၣ်ထီၣ်, ဒီးခံမံၤဟီန့ၣ် ပယီၤသုးနာ်က့ဒီး ပကတဲလၢ ကစံၣ်မှံစံၣ်ဖျိအဂီၢ် အိၣ်, ဒီးတနီၤနီၤန့ၣ် ဟးလီၤလံာ်တခွဲတၢ်, အဃိသတးန့ၣ်ဒီး အဝဲဟ့ၣ်ပလီၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲ ဒီးယအဲၣ်ဒိးပာ်ဖျါအီၤန့ၣ်လီၤ. ဒီးဆူမဲာ်ညါတခါ အဝဲ ယအဲၣ်ဒိးပာ်ဖျါထီၣ်က့ၤဝဲဒၣ် တၢ်လၢ ပှၤကညီန့ၣ် တလီၢ်လီၢ်န့ၣ် တၢ်သဘံၣ်သဘုၣ်န့ၣ် ကလုာ်ဒူၣ်ဖိသ့ၣ်တဖၣ်န့ၣ်အိၣ်လီၤ. အိၣ်လၢမနုၤဃိလဲၣ်န့ၣ် မ့ၢ်ကွၢ်ကဒါက့ၤလၢ အဝဲ ဒ်သိးလၢ ချင်းပြည်နယ် တဘ့ၣ်နာ်က့န့ၣ် တလီၤဆီဒီးပှၤကညီဘၣ်, ဘံဘူအီထီ နကွၢ်လၢ ရှမ်းပြည်နယ် နာ်က့န့ၣ် ဘံဘူအီထီ မိၢ်လိၣ်ဖးပံၤရၣ်မး. အဃိသတးန့ၣ်ဒီး လၢတၢ်ဂ့ၢ်တခါအံၤအဃိသတးန့ၣ်န့ၣ် ကဲထီၣ်ဝဲဒၣ်တၢ်တခါလၢ ပကဘၣ်ဆိကမိၣ်လၢ further unity အဂီၢ်, လၢခါဆူမဲာ်ညါတၢ်ဃူတၢ်ဖိးအဂီၢ်, ခါဆူမဲာ်ညါတၢ်ဘၣ်လိာ်ဖိးဒံးအဂီၢ်န့ၣ် ပဘၣ်တဲလၢကီၢ်ပယီၤဒီဘ့ၣ်တဂ့ၤ, ထ့လီၤအဝဲန့ၣ် ကီၢ်စဲၣ်တတီၤတတီၤတတီၤမးတဖိးလိာ်သး, သုးက့တဘ့ၣ်တဘ့ၣ်တဖိးလိာ်သး, လီၢ်ခၢၣ်သး, ခီပညီတၢ်ကျါန့ၣ်ဒီး မ့ၢ်တၢ်လၢအရ့ဒိၣ်လၢပကဘၣ်သိၣ်ထီၣ်ဝဲန့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပကဘၣ်ဆိကမိၣ်, ဒီးပကဘၣ်ပဲာ်ထံနီၤဖးအီၤ, ဒီးပကဘၣ်ကိးလိာ်တၢၣ်ပီၣ်သကိးလီၤန့ၣ် အဝဲမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးလီၤ. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ထဲတမံၤဒီး ပမၤဃူလိာ်, ပမၤဃူမ့ၢ်တသ့နာ်က့ဒီး မၤလီၤဖးအါထီၣ်တဂ့ၤ. တခါ, ပတဲသးခုပှၤကညီမ့ၢ်တသ့နာ်က့ဒီး တဲသးအုးအီၤတဂ့ၤ. ပမၤစၢၤပှၤကညီမ့ၢ်တသ့နာ်က့ဒီး ယူၢ်လီၤတဂ့ၤ. အခီဒုးတၢ်ကိးမံၤဒဲးန့ၣ် ပကဘၣ်ပာ်သူၣ်ပာ်သး, ဒီး ပကတဲလၢ ပမၤစၢၤပှၤကညီမ့ၢ်တသ့နာ်က့ဒီး သုတမၤဆူၣ်အီၤတဂ့ၤမး. အဃိသတးဒီးမ့ၢ်ဒၣ်တၢ်တခါလၢပကဘၣ်ပာ်သူၣ်ပာ်သး, မိၢ်မိၢ်ပၢ်ပၢ် ပုၢ်ဝဲၢ်တနီၤနီၤန့ၣ်, ဒီးယၤဒီးမတၤတဘျီတခီၣ်န့ၣ် ဖးအိၣ်ထဲပယူၢ်လီၤပှၤကညီအမံၤကိးခံလီၤ. နလၢပကဆှိထီၣ်န့ၣ် မ့ၢ်တၢ်ကၠီၤစံၤဖးယံၤမးနီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲ, ဒီးပအဲၣ်ဒိးပာ်သူၣ်ပာ်သးန့ၣ်လီၤ. အဃိသတးန့ၣ်ဒီး ပကဘၣ်ပလီၢ်သးလၢကျဲအဘိန့ၣ်လီၤ. ဒီးဆူမဲာ်ညါတခါ ယဟံးန့ၢ်ဝဲဒၣ်တၢ်ကစီၣ်လၢ အဝဲ ပကတဲလၢ VOA အပူၤ ကွဲးလီၤဝဲဒၣ်လဲၣ်န့ၣ်, တၢ်လၢဖါတံၢ် Donald Trump န့ၣ် တဲဝဲဒၣ်လၢ ခီပညီန့ၣ် အဲၣ်ဒိးတဲမ့ၢ်တဲလၢနၤနၤပှၤပှၤပနၢ်ပၢၢ်တၢ်ညီန့ၣ်, ခီပညီန့ၣ် ဖါတံၢ် Trump န့ၣ် ကွၢ်လၢအမိၢ်အသကိးမ့ၢ်ဂ့ၤ, ဒီးအသူၣ်အမံမ့ၢ်ဂ့ၤ, အဝဲသ့ၣ်တဖၣ်န့ၣ် တသ့ၣ်ညါ အဝဲန့ၣ်တသ့ၣ်ညါဝဲဘၣ်မး အဲၣ်ဒိးတဲဝဲဒ်န့ၣ်. ဘၣ်မနုၤဃိလၢ တဲတသ့ၣ်ညါဝဲဘၣ်လဲၣ်န့ၣ်, တၢ်ဂ့ၢ်တၢ်ကျိၤန့ၣ်ကဲထီၣ်အသးဒ်အံၤ, အဝဲကယဲၢ်မ့ၢ် ပှၤလၢအဝဲန့ၣ်န့ၣ် ဒ်သိး Canada, Mexico, ဒီး EU သ့ၣ်တဖၣ်န့ၣ် အဝဲဒၣ်တၢ်မ့ၢ်အတံၤအသကိးလီၤ. မ့ၢ်တဲလိၤလိၤန့ၣ် ပှၤလၢဆၢထၢၣ်ထီထူၣ်ကနံၤဒီးအီၤ ဒီဒူၣ်ဒီထၢလီၤမးနီၤ. ဒီးမၤစၢၤလိာ်သးယၤခီယၤခီလၢညါန့ၣ် မုာ်ဒိၣ်မး. ဘၣ်ဆၣ်သနာ်က့ခဲန့ၣ် မုၢ်ကျိၤဝဲၤကွာ်န့ၣ် ပကတဲသိး Canada ထုးထီၣ်ဒၣ်ကါမ့ၢ်ဂ့ၤ, အဝဲန့ၣ် Europe မ့ၢ်ဂ့ၤ, ဒီးဒ်သိးလၢအဝဲန့ၣ်န့ၣ် ပကတဲလၢ အဝဲန့ၣ် Mexico မ့ၢ်ဂ့ၤ ထံကီၢ်သ့ၣ်တဖၣ်န့ၣ် တၢ်မၤသကိးတၢ်န့ၣ် အဝဲန့ၣ်ထုးထီၣ်ဝဲဒၣ် အတၢ်ခိတၢ်သွဲသ့ၣ်တဖၣ်န့ၣ် အဃ့ဝဲဖးဒိၣ်မး. နဃ့ဝဲဒိၣ်လီၤအဃိသတးန့ၣ်န့ၣ် မၤကိၣ်န့ၣ် ပတီၢ်တုၤဒၣ်လဲာ်လၢ Canada န့ၣ် ကပာ်ဖှိၣ်မၤသကိးက့ၤတၢ်ဒီးတရူး, ခီပညီန့ၣ် ကဆံးပာ်ဝဲဒ်လဲၣ်ယၤလၢယတသ့ၣ်ညါဘၣ်မးနီၤ. အဃိသတးန့ၣ်ဒီး ပှၤတနီၤနီၤခီန့ၣ် ဆံးဝဲဒၣ်လၢ တဲဝဲဒၣ် တၢ်လၢ Trump န့ၣ် ဖါတံၣ် Donald Trump, ဖုဖု Donald Trump န့ၣ် ခီဖျိလၢအဝဲန့ၣ်န့ၣ် အဝဲ မ့ၢ်ဝဲဒၣ်ပှၤတဂၤလၢ အဝဲ Elon Musk အိၣ်လၢအလီၢ်ခံ, ဒီးပကတဲလၢကျိၣ်စ့တၢ်ဂ့ၢ်န့ၣ် အဝဲပကတဲလၢ ပျုၢ်ထီၣ်ဝဲဒၣ်လၢကျိၣ်စ့တၢ်ဂ့ၢ်န့ၣ်လီၤန့ၣ် အဝဲ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်ကွၢ်ကဒါက့ၤလၢအဝဲန့ၣ်န့ၣ် ပှၤကွဲးလီၤဒၣ်ဖဲမဟါကိၣ်န့ၣ် အဝဲ France, France အဝဲန့ၣ်န့ၣ် အပှၤ ကွဲးလံာ်တၢ်ကစီၣ်တဂၤ အဝဲဃ့ထီၣ်ဝဲမးနီၤ, တဲဝဲဒၣ်လၢ Donald Trump န့ၣ် မ့ၢ်တမၤစၢၤဘၣ်ဖု ခီပညီမ့ၢ်တအိၣ်မူဒ်သိးလၢခိၣ်နၢ်လၢပျၢၤဒီး တိစၢၤမၤစၢၤလိာ်အသးန့ၣ် အဝဲန့ၣ်ဘၣ်ဃးလၢ ပကတဲ ယိးထိး ယိးထိးဒ်သိးပှၤသိၣ်လီၤဒၣ်လၢၢ်ထိၣ်တဖျၢၣ်ဃီလၢအဝဲန့ၣ်အိၣ်ဒၣ်လၢ DC အကွဲး Liberty အိၣ်ဒီးတၢ်ဂီၤဖးဒိၣ်တဘ့ၣ်ယူၢ်ထီၣ်ဆူန့ၣ် အဝဲန့ၣ်န့ၣ် ဃ့က့ၤဝဲဒၣ်မးနီၤ, ဃ့က့ၤဝဲဒၣ် တၢ်လၢ နကွၢ်လၢ အမဲရကၤန့ၣ်န့ၢ်ဝဲဒၣ် တၢ်သဘျ့ဖဲ 1770 ဘျဲၣ်ဖဲန့ၣ်, နာ်က့န့ၣ် တုၤလၢ 1800 ဘျဲၣ်န့ၣ် အဝဲပှၤတ့တၢ်တဂၤန့ၣ် ကမ့ၢ်ဝဲဒၣ်ပှၤလုၢ်န့ၣ်လီၤမးနီၤ, ဆိကမိၣ်သးကမ့ၢ်ပှၤ France ဖိဧါ မ့ၢ်မတၤဒုးသ့ၣ်ညါဘၣ်. ဘၣ်ဆၣ်ဒီး အဝဲလၢန့ၢ်ဝဲဒၣ်ဒ်န့ၣ်အဃိသတးန့ၣ်န့ၣ် န့ၢ်ဝဲဒၣ်ခီလီၤဒ်န့ၣ်အဃိသတးန့ၣ်န့ၣ် အဝဲပှၤတဂၤန့ၣ် ကွဲးလံာ်လံာ်လဲၢ်ဒီးတဲဝဲဒၣ်လၢ တၢ်တခါန့ၣ် ယဟံးန့ၢ်လၢအဝဲပှၤ translate ဝဲတဆီလီၤမးနီၤ. အဝဲတဲဒၣ်လၢခီပညီန့ၣ် Donald Trump မ့ၢ်တပာ်လုၢ်ပာ်ပှ့ၤဝဲဘၣ်ဖုန့ၣ် ခီပညီတၢ်ဂီၤတခါန့ၣ် ဟ့ၣ်က့ၤသးဒီး တဲဝဲ ကဘၣ်ဟ့ၣ်က့ၤသးမးနီၤ. အကွဲးဒၣ်မံၤအသးခဲလၢာ်လီၤ. ဒီးအဝဲန့ၣ်ယတိၢ်တန့ၢ်လီၤ. နာ်က့လၢပှၤတ့ထီၣ်ဝဲဒၣ်တၢ်တဂၤနာ်က့န့ၣ်န့ၣ် အိၣ်ဝဲဒၣ်ဒီးအမံၤအသး ဒီးထံကီၢ်သ့ၣ်တဖၣ်ခဲလၢာ်လီၤ. အဃိသတးန့ၣ်န့ၣ် အဝဲအဲၣ်ဒိးစံးဝဲဒၣ်လၢ ခီပညီ Trump အီၤန့ၣ် မ့ၢ်တဖံးသကိးမၤသကိးဝဲဒၣ်တၢ်ဒီး Europe ဘၣ် သၢပျၢၤန့ၣ်ဒီး တၢ်လၢအဝဲန့ၣ် သးမိၢ်ပၢ်ဖံဖုဟ့ၣ်အီၤသ့ၣ်တဖၣ်န့ၣ် ကြၢးလၢဟ့ၣ်က့ၤဝဲဒၣ်လီၤန့ၣ် အဝဲပာ်ဖျါထီၣ်လၢဒ်န့ၣ်. ဒီးတခါန့ၣ် မ့ၢ်ကွၢ်ကဒါက့ၤဟီန့ၣ် မ့ၢ်လီၤ. ဒီးပှၤဝဲန့ၣ်န့ၣ် တဲဝဲဒၣ်လၢ ပှၤလၢပှၤကွဲးလံာ်တဂၤန့ၣ်မး ဖဲလၢအဝဲန့ၣ် Trump အတဲအါလိာ်အသးဒီး Zelenskyy အဆၢကတီၢ် အဝဲ Ukraine အကီၢ်ခိၣ်အဆၢကတီၢ်န့ၣ် မ့ၢ်ဝဲဒၣ်ပှၤတဂၤလၢ အဝ့ၢ်ဖး ခီပညီန့ၣ် မ့ၢ်ဝဲဒၣ်ပှၤတဂၤလၢ ခီပညီန့ၣ် အကၢ ခီပညီန့ၣ် မ့ၢ်ပှၤလၢအတဲဝဲဒၣ် Trump ခီပညီတဲဖျါထီၣ်ဝဲဒၣ် Trump အဂ့ၢ်အကျိၤ လၢ ခီပညီန့ၣ် အိၣ်ပတုာ်ဝဲဒၣ် တၢ်မၤစၢၤဝဲဒၣ် EU ခီပညီ Ukraine မ့ၢ်ဂ့ၤ EU တၢ်ကဒီသူၣ်ဒီမုၢ်သ့ၣ်တဖၣ် မၤကၠီၤစုၤထီၣ်ဝဲအဃိသတးန့ၣ်ဒီး အဝဲမ့ၢ်တၢ်တခါလၢ မ့ၢ်ဝဲဒၣ်ပှၤတဂၤလၢအဝဲတဲဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤ ဒီးအဝဲန့ၣ်န့ၣ်မ့ၢ်ပှၤလၢအဝ့ၢ်ဖးဝဲဒၣ် Trump ဒိၣ်ဒိၣ်မုၢ်မုၢ်လီၤန့ၣ် အဝဲပှၤက့ၤကွဲးဖျါထီၣ်ဝဲဒၣ်အဂ့ၢ်အကျိၤန့ၣ်လီၤ. အဃိသတးန့ၣ်န့ၣ်ဒီး တခါ အဝဲန့ၣ်တခါတၢ်လၢယအဲၣ်ဒိးတဲတခါ ဒီးဆူမဲာ်ညါတခါ ဒီးထံကီၢ်တဘ့ၣ်တဘ့ၣ်န့ၣ် မ့ၢ်တၢ်ကီတၢ်ခဲအိၣ် ထံကီၢ်တဘ့ၣ်ဘ့ၣ်တၢ်အိၣ်သးမၤသးဒ်လဲၣ်တသ့ၣ်ညါဘၣ်. နန့ၣ် ယထံၣ်ဘၣ်လၢတနံၤညါအံၤန့ၣ် အဝဲ ယလဲၤကွၢ်လၢအဝဲန့ၣ် ယသကိးတဂၤ အိၣ်ဝဲဒၣ်လၢ အဝဲန့ၣ်န့ၣ် Sweden မ့ၢ်နီၤ, အဝဲအတၢ်ကစီၣ်အပူၤန့ၣ် ကွဲးလီၤဒၣ်လဲာ်န့ၣ် ခီဖျိလၢ အဝဲသ့ၣ်တဖၣ်န့ၣ် ဟ့ၣ်ဝဲဒၣ် sanction ဆူအဝဲန့ၣ်ပဒိၣ်, ခီဖျိလၢပဒိၣ်န့ၣ် ဃ့ဝဲဒၣ်ထံလဲမ့ၣ်အူလဲ တကးဒံးဘၣ်န့ၣ် ဃ့ဝဲဒၣ်ဒ်သိး ထံလဲမ့ၣ်အူလဲ ဒီးဆါဝဲဒၣ်တၢ်ပှ့ၤဒိၣ်ထီၣ် အကလုာ်ကလုာ်လီၤ. လၢဆါဝဲဒၣ်ဒိၣ်ထီၣ်အဃိသတးန့ၣ်န့ၣ် ခဲအံၤန့ၣ် အဝဲဟ့ၣ်ဒၣ် sanction လၢထံဖိကီၢ်ဖိ ကမျၢၢ်ဖိသ့ၣ်တဖၣ်န့ၣ် တလဲၤပှ့ၤအီၤလၢတၢ်ဘၣ်, ဒီးတလဲၤဟးဝဲဒၣ်လၢ ပကတဲလၢ ခီပညီတလဲၤဟးလၢ က့ပူၤဘၣ်မ့ၢ်နီၤ. အဃိသတးန့ၣ် မ့ၢ်ဒၣ်ဟ့ၣ်ဝဲဒၣ် sanction တခါ, နဝဲမ့မ့ၢ်ဆိဝဲပထံပကီၢ်ဒီး နဟ့ၣ် sanction န့ၢ်ဝဲလဲၣ်, ဟးနဂၤလီၤဒိမ့ၢ်တလဲၤပှ့ၤအီၤသံလီၤဒီး, နဝဲအဝဲသ့ၣ်အီၤဒုး လဲၤပှ့ၤအီၤပာ်လီၤဒုး တၢ်ကိတၢ်လၢ တၢ်လၢတၢ်ပှဲၤဘျီဒုး မၤဘၣ်န့ၣ်နီၤ. အဃိသတးဒီးမ့ၢ်ဝဲဒၣ်တၢ်တနံၤညါအံၤ တဟါညါအံၤ တဂီၤညါအံၤ အတၢ်ဂ့ၢ်တၢ်ကျိၤလၢယအဲၣ်ဒိးတဲဖျါအီၤန့ၣ်လီၤ. နာ်က့ဒီးအဝဲန့ၣ်န့ၣ် တၢ်ဂ့ၢ်တၢ်ကျိၤလၢယတဲအီၤဒီးအဝဲအိၣ်ဒီးစီၤမတၤခဲလၢာ်လီၤမ့ၢ်နီၤ. တမ့ၢ်ဒိးသ့ၣ်ညါထီၣ်ဒီးကွၢ်က့ၤလံာ်သိလၢယယၢၤထီၣ် အခိၣ်တီန့ၣ်တခါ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  အဝဲန့ၣ် နလဲၤဃုအီၤဘၣ်လီၤ ဖဲန့ၣ်န့ၣ် လံာ်သိယတဲ KNLA ဒီး PDF ခးသံဝဲပယီၤအသုးခိၣ်ကျၢၢ်ဖိ မ့ၢ်ဂ့ၤ, ဒီး Trump တၢ်ဂ့ၢ်မ့ၢ်ဂ့ၤ, ဒီးလၢအဝဲန့ၣ်န့ၣ် ကချ့ၣ်တၢ်ဒုးမ့ၢ်ဂ့ၤ, ဒီးရခၢၣ်တၢ်အိၣ်သးမ့ၢ်ဂ့ၤ, ဒီးပကတဲလၢ ကပစ သ့ၣ်တဖၣ်န့ၣ်မ့ၢ်ဂ့ၤန့ၣ် အဝဲန့ၣ် ပှၤတဲဃာ်လၢပယီၤကျိာ်သ့ၣ်တဖၣ်န့ၣ် အိၣ်ခဲလၢာ်ခဲဆ့လီၤ. အဃိသတးဒီး တၢ်ဘျုးဒိၣ်မးလီၤ. အဝဲန့ၣ်ဒီး ဆူမဲာ်ညါထံၣ်လိာ်သးတဆၢန့ၣ်လီၤ. ခီဖျိလၢတၢ်ဖံးတၢ်မၤအါအဃိသတး တၢ်ကစီၣ်ဒုးအိၣ်ဒီဒူၣ်, နာ်က့တၢ်ဖံးတၢ်မၤအါဒီးဘၣ်ဖံးဘၣ်မၤက့ၤ, အဃိသတးဒီး တနံၤတဲလီၤတဆၢ တနံၤတဲလီၤတဆၢန့ၣ်လီၤ. အဝဲန့ၣ်ခီဒုးမ့ၢ်တၢ်တခါလၢပကဘၣ်နၢ်ပၢၢ်သကိးမ့ၢ်နီၤ. အဃိသတးန့ၣ်ဒီး ပတမၤထဲယုၢ်, ပတပ့းထဲထု ပတအီၣ်ထဲယုၢ်ဘၣ်, ပတမၤထဲဝဲၢ်ဒီး ပတအီၣ်ထဲမံၤဘၣ်. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲလီၤ. တၢ်ဘျုးတၢ်ဖှိၣ်လီၤ.